မဆါလါမ့ၤထီၣ် 28 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ် ယွၤငါကီၢ်ဆၣ် တၢ်အူအသဝီအကပၤ သုးမီၤစိရိၤပှၤသုးဖိသ့ၣ်တဖၣ်ဟဲဒိးလီၤသိလ့ၣ်ယဲၢ်စိလၢလါမ့ၤထီၣ် 28 သီ ဂီၤခီ 4 နၣ်ရံၣ်ဆၢကတီၢ် DSNDA ဓနုကီၢ်စဲၣ် အကလုာ်ဂၢၤသးအသုးမုၢ်အပှၤသုးဖိ ULA ပဒ့ၣ်သးမ့ၣ်ပိၢ်အဃိ သုးမီၤစိရိၤအပှၤသုးဖိအသိလ့ၣ်ခံစိ ဘၣ်ဒိဟးဂီၤကွံာ်ဒီးအပှၤသုးဖိ ဘၣ်ဒိဘၣ်ထံးနးနးအဂၤ 20 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးဖဲယိၤကီၢ်စဲၣ်ဆၣ်ကဆီတခီပၤ ပအါအကလုာ်ပၢလီၢ်ကဝီၤ စံစဲၣ်ကီၢ်ဆၣ် နၢ်ကၠီၤသီခါဖၠၣ်တၢ်လီၢ်ကဝီၤကိးညါပူၤ လါမ့ၤထီၣ် 27 သီ ဂီၤခီဆၢကတီၢ် သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်အဃိ သီခါဖၠၣ်တၢ်လီၢ်ကဝီၤဘၣ်ဒိဟးဂီၤကွံာ်ဒီး ဟံၣ်တဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ်သံဒၢအဝ့ၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် လါမ့ၤထီၣ် 28 သီန့ၣ် စးထီၣ် သံဒၢအဝ့ၢ်အဝၤနုာ်အဟးထီၣ်သ့ၣ်တဖၣ် ပာ်လီၤပှၤသုးဖိအါမးအိၣ်ပသ့ၣ်ညါဘၣ်န့ၣ်လီၤ. သံဒၢအဝ့ၢ်ကိးညါပူၤ အဝဲသ့ၣ်ကစ့ၢ်ဒုးဝဲတၢ်ပၠီစိးတဃာ်ဝဲဒီး သံဒၢကဘီယူၤသန့ကပိာ်ကပၤ ပာ်လီၤဃာ်အပှၤသုးဖိသ့ၣ်တဖၣ်အိၣ်အါမးန့ၣ်လီၤ. သံဒၢကီၢ်ဆၣ်ဒီတဖျၢၣ် AA အပှၤသုးဖိဒီးသုးမီၤစိရိၤပှၤသုးဖိကဆိးတၢ်ဒုးဆူၣ်အိၣ်ဒီး တၢ်ဒုးအတီၢ်ပူၤဝ့ၢ်အကပိာ်ကပၤ တၢ်လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ပာ်လီၤတဃာ်အပှၤသ့ၣ်တဖၣ်အါမးဒီး ဝ့ၢ်ကိးညါပူၤ ဝၤအိၣ်တၢ်ဖိသ့ၣ်တဖၣ် ထီၣ်ထီၣ်ဝဲတန့ၢ်အဂီၢ် အဝဲသ့ၣ်မၤဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် တံဒ့ၣ်အဝ့ၢ်န့ၣ် လါမ့ၤထီၣ် 26 သီ မုၢ်နၤခီ 11 နၣ်ရံၣ်ဆၢကတီၢ် ခၠီသုးမုၢ်ပာ်ဖှိၣ်အပှၤသုးဖိသ့ၣ်တဖၣ် အဝၤနုာ်ဒုးဝဲန့ၣ်လီၤ. တံဒ့ၣ်အဝ့ၢ်ကိးညါပူၤ သုးမီၤစိရိၤပှၤသုးဖိတၢ်လီၢ်ကဝီၤအတီၤ ဒီးဘၣ်ဃးလၢကီၢ်ဆၢကလုာ် တၢ်လဲၤထီၣ်လဲၤထီအရူ နတလအရူ သုးမီၤစိရိၤပှၤသုးဖိဟဲအိၣ်တၢ်လီၢ်ကဝီၤဒီး မၣ်ခိၣ်ဝ့ၢ် သုးမီၤစိရိၤသုးတၢ်လီၢ်ကဝီၤမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် က့ၤဂုာ်ကွံာ်အသးလၢ ခလရ 269 သုးရ့ၣ်သုးတၢ်လီၢ်ကဝီၤကိးညါပူၤဒီး က့ၤဒုးဆဲးတၢ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် တၢ်ဒုးဆၢကတီၢ်အသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်ဒီး အပှၤသုးဖိဝၤနုာ်ဒုးအုးကွံာ်ဟံၣ်သ့ၣ်တဖၣ်လၢမ့ၣ်အူအဃိ ဟံၣ်သ့ၣ်တဖၣ်မ့ၣ်အူအီၣ်ဟးဂီၤကွံာ်အိၣ်အါမး ပသ့ၣ်ညါဘၣ်န့ၣ်လီၤ. ခဲဆၢကတီၢ်န့ၣ် ခၠီအသုးမုၢ်ပှၤသုးဖိသ့ၣ်တဖၣ် ဖီၣ်န့ၢ်ဝဲသုးမီၤစိရိၤပှၤသုးဖိအကဲအိၣ်ခွံဂၤဒီး တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် လဲၣ်သးယၤကီၢ်ဆၣ် လါမ့ၤထီၣ် 27 သီ မုၢ်နၤခီ 7 နၣ်ရံၣ် 23 မံးနံးဒီး 7 နၣ်ရံၣ် 47 မံးနံးဆၢကတီၢ် ဃိးကဝီၤမကွ့အကျဲ စံးဘ့ၣ်ရူတၢ်လီၢ်ကဝီၤ ဘၣ်တၢ်ဒုးအီၤလၢမ့ၣ်ပိၢ်ခံဝီအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် လၢပဒၣ်ကီၢ်ဆၣ် လါမ့ၤထီၣ် 24 သီ စံၣ်ဒိအသဝီအိၣ်ဝဲဒၣ် သုးမီၤစိရိၤအတၢ်မဲာ်ချံ မ့ၢ်စီၤအူဒီး ခ့မၤကံၣ်ခံဂၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဟ့ၣ်ဝဲတၢ်ပလီၢ်အဝီဝီ ဘၣ်ဆၣ်သနာ်က့ အဝဲသ့ၣ်တကနၣ်ဘၣ်အဃိ ဘၣ်တၢ်လဲၤခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် ချဲးလထူၣ်ကီၢ်ရ့ၣ် KNU သုးက့ 3 ပၢလီၢ်ကဝီၤ လဲၤဒိၣ်ကီၢ်ဆၣ် လါမ့ၤထီၣ် 23 သီ ဂီၤခီ 7 နၣ်ရံၣ် 48 မံးနံးဆၢကတီၢ် သုးမီၤစိရိၤပှၤသုးဖိအိၣ်ဝဲလၢ နၢ်သၣ်ကွ့လီၢ်ကဝီၤ ခးလီၤတၢ်လၢ 120 မမ ကျိဖးဒိၣ်တဖျၢၣ်လီၤတဲာ်လၢ ပၣ်ကိအသဝီကိးညါပူၤ ပိၢ်ဖးထီၣ်အဃိ သဝီကိးညါပူၤ ပှၤဟဲဟးအိၣ်ဝဲဒၣ်လၢ ရွှေတဲစုအသဝီဖိ အသး 62 နံၣ် အူကၠီၣ်စိ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၤထီၣ် 24 သီ ဂီၤခီ 8 နၣ်ရံၣ် မံးနံး 10 ဆၢကတီၢ် သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်လၢ ဟံၣ်ဖိဒဲအသဝီကပၤ စံၣ်ပျီလီၢ်ကဝီၤအကိးညါပူၤအဃိ ကျီလွံၢ်ဒု ဘၣ်ဒိသံကွံာ်အိၣ်ဒီး ကျီ 13 ဒု ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၤထီၣ် 25 သီ မုၢ်နၤခီ နၣ်ရံၣ် 10 ဆၢကတီၢ် ပ့စလိာ် သုးမီၤစိရိၤပှၤသုးဖိ ခလရ 264 သုးရ့ၣ်အသုးတၢ်လီၢ်ကဝီၤ ခးလီၤတၢ်လၢ 120 မမ ကျိဖးဒိၣ်အဖျၢၣ် 10 လီၤတဲာ်လၢ ကၠၢကိအသဝီကိးညါပူၤခံဖျၢၣ်, ကီၢ်မဲၣ်သူၣ်အသဝီကိးညါပူၤခံဖျၢၣ်, ယၣ်သးကိအသဝီကိးညါပူၤလွံၢ်ဖျၢၣ်ဒီး ကၠ့ကွ့အသဝီကိးညါပူၤခံဖျၢၣ် ပိၢ်ဖးထီၣ်ဒီး ကၠ့ကွ့အသဝီဖိ စီၤကူငဲၣ်အကျီၢ်တဒု ဘၣ်ဒိသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မူကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤအသုးကဘီယူၤ လါမ့ၤထီၣ် 24 သီ ဂီၤခီ 8 နၣ်ရံၣ် မံးနံး 10 ဆၢကတီၢ် ဟဲတ့ၢ်လီၤမ့ၣ်ပိၢ်လၢ မိၢ်ည့ဒဲအသဝီဒီး ကွံဒိၣ်ခီအသဝီကိးညါပူၤအဃိ ဟံၣ်လွံၢ်ဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လါမ့ၤထီၣ် 24 သီ ဂီၤခီ 8 နၣ်ရံၣ် 15 မံးနံးဆၢကတီၢ် မူကီၢ်ဆၣ် ကွံဒိၣ်ခီအသဝီဒီး မီနဲအသဝီကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် ဒီးတၢ်ဘၣ်ဒိဘၣ်ထံးတအိၣ်ပသ့ၣ်ညါဘၣ်န့ၣ်လီၤ. ဂီၤခီ 8 နၣ်ရံၣ် မံးနံး 20 ဆၢကတီၢ် မိၢ်ည့ဒဲအသဝီကိးညါပူၤ သုးမီၤစိရိၤအပှၤသုးဖိဟဲတ့ၢ်လီၤမ့ၣ်ပိၢ်လၢအသဝီဒီး လီၢ်ကဝီၤဝၤအတၢ်ဖိဘၣ်ဒိဘၣ်ထံးတဂၤဒီး လီၢ်ကဝီၤဟံၣ်တဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ဂီၤခီ 8 နၣ်ရံၣ် 25 မံးနံးဆၢကတီၢ် ဟ ဟဲတ့ၢ်လီၤမ့ၣ်ပိၢ်လၢအသီတဝီအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ်ယ့ၣ်အူအဝ့ၢ်ကပၤ သုးမီၤစိရိၤပှၤသုးဖိခီတၢ် သုးကွၢ်သုးဒီးရၤလၢ ရွှေကျင်မင်း တၢ်လီၢ်ကဝီၤန့ၣ် လါမ့ၤထီၣ် 27 သီ ဟါခီ 4 နၣ်ရံၣ် 45 မံးနံးဆၢကတီၢ် ရွှေဘိုကီၢ်ရ့ၣ် သုးရ့ၣ် 14 အပှၤသုးဖိလဲၤတ့ၢ်လီၤဝဲမ့ၣ်ပိၢ်လၢ drone အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် လါမ့ၤထီၣ် 27 သီန့ၣ် သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 15 ဂၤ ဘၣ်တၢ်ဖီၣ်န့ၢ်အီၤကဲခွံဂၤဒီး EAO ဒီး PDF ပှၤသုးဖိတခီပၤ လီၤတၢ်ဒုးလၢ ချော်ကီၢ်စဲၣ် ဒံဒ့ၣ်အဝ့ၢ်တဂၤ ကညီကီၢ်စဲၣ် ဖၣ်ပူၣ်ကီၢ်ဆၣ်ကိးညါပူၤသၢဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.